နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဝဲၢ်သ့ၣ်, တနၤညါယကဟံးန့ၢ်ဝဲဒၣ် တဲမိနံၣ်ဒါအကစီၣ်တစဲးဖိ ဒီးတၢ်ကစီၣ်တဟါညါအံၤ ပှၤယဖး ယကမၢကမၣ်ဘၣ်ယၤစ့နၤ, ဘၣ်ဃးဒီးအဝဲဒၣ်တၢ်ကစီၣ်တခါအံၤ အဝဲကွဲးဝဲဘၣ်ဃး ပှၤမၤတၢ်ကစီၣ်န့ၣ်ဒီး အဝဲလဲၤသံကွၢ်ဝဲဒၣ် တဲမိနံၣ်ဒါအမိၢ် အတၢ်ထံၣ်တၢ်ပာ်သးဘၣ်ဃးဒီးတၢ်မူးတၢ်ရၤလၢအကဲထီၣ်သးလီၤဆီဒၣ်တၢ် ဆၢကတီၢ်နၣ်ရံၣ်ခဲခါအံၤန့ၣ်, အဃိသတးဒီးန့ၣ် ယဖးဒီးယကမၢကမၣ်ဘၣ်ယသးကၢ်ကၢ်လဲၣ်န့ၣ် ပကလဲၤကွၢ်သကိးအီၤတက့ၢ်. တၢ်ကစီၣ်တခါန့ၣ်ဒီး ယဟံးန့ၢ်ဝဲဒၣ်လၢ One News အတၢ်ကစီၣ် ယိၤကိးဝဲဒၣ်လၢ ข่าวช่องวัน အတၢ်ကစီၣ်န့ၣ်လီၤ. အဝဲကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. အခိၣ်တီန့ၣ် တဲဝဲဒၣ်လၢ แม่แตงโมเปิดใจ ยังโกรธคนบนเรือ และเชื่อว่าแตงโมถูกฆาตกรรม ไม่ใช่ตกเรือ အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ တဲမိအမိၢ် ပာ်ဖျါထီၣ်ဝဲဒၣ်အတၢ်ထံၣ်တဲဝဲခဲခါအံၤ သးသးထီၣ်ပှၤလၢအအိၣ်လၢကဘီထံပူၤဖဲသးဖိမုၣ်သံတနၤန့ၣ် သးသးထီၣ်အီၤဒံးတဲဝဲဒၣ်, ဒီးတဲဝဲသးနာ်လၢသးဖိမုၣ်အတၢ်သံအံၤန့ၣ် မ့ၢ်တၢ်မၤသံအီၤလီၤ. တမ့ၢ်အဝဲလီၤတဲာ်လၢချံပူၤဒီးသံဘၣ်. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ကစီၣ်အခိၣ်တီ, အဃိန့ၣ် ဒ်သိးဒီးယတဲပၠးတံၤသကိးဖဲမုၢ်ကၢၢ်န့ၣ် ယဖးဒီးယကမၢကမၣ်ဘၣ်ယၤဒိၣ်မး လၢအပူၤကွံာ် ပတနၢ်ဟူမုၢ်ပှၢ်ကံကတိၤတၢ်ကကါအံၤ နီတခဲနီတခီၣ်ဘၣ်. အါတက့ၢ်ကတိၤတၢ်န့ၣ် အလွဲၢ်လၢသ့ၣ်ခံဝၣ်တီလွဲၢ်ဆးကျးဒါလီၤ. တၢ်တဘီညါအံၤ မၤသးဘၣ်ဂ့ၢ်ဘၣ်ကျိၤဂ့ၤမး, မ့ၢ်အအီၣ်ကသံၣ်ကမၣ်ခီဧါ, မ့တမ့ၢ်ဘၣ်ခီ မ့ၢ်အီၣ်ကသံၣ်အတၢ်ဆါကိညၢ်ထီၣ်ခီဧါ, တၢ်တခါန့ၣ် ယတဲတသ့ဘၣ်. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤ, ဖဲ 12 သၢ 2025 န့ၣ်လီၤ. ကဲ, တၢ်ကစီၣ်တဲကဒီးဝဲဒၣ်ဆူမဲာ်ညါကကါလဲၣ်. တၢ်လၢတဲမိအမိၢ်န့ၣ်ဒီး အမံၤဝဲဒၣ်လၢ ဖနံဒါ ศิระยุทธโยธิน အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအဖိမုၣ်လီၤတဲာ်သံလၢအပူၤကွံာ် ปี 65 66 67 68 ဘူးကတုၤ 3 နံၣ်လံ 2 နံၣ်ဘျဲၣ်ဘျဲၣ် ဖဲန့ၣ်အခါန့ၣ်ဒီး အဝဲလီၤတဲာ်ဝဲဒၣ်လၢ speed boat ကဘီထံလၢပှၤနီၣ်ဝဲဒၣ်ချ့ချ့သ့ၣ်တဖၣ်န့ၣ်အပူၤ တနံၤညါအံၤ တဲဝဲဒၣ် အဝဲပာ်ဖျါထီၣ်ဝဲဒၣ်အတၢ်ထံၣ်ဒီး One News အတၢ်ကစီၣ် ဘၣ်ဃးဒီးအဝဲဒၣ် อาจารย์ปานเทพ ဒီးအဝဲဒၣ် မတၤတဂၤလဲၣ် တၢ်ခိၣ်လံၤလံၤ อัจฉริยะ ဘၣ်ဃးဒီး อาจารย์ปานเทพ ဒီး อัจฉริยะ အတၢ်ကခွဲးသီထီၣ်က့ၤဝဲဒၣ်အဖိမုၣ်အတၢ်မူးတၢ်ရၤန့ၣ် အဝဲတဲဝဲဒၣ်လၢပှၤခံဂၤခဲခါအံၤန့ၣ်ဒီး အဝဲကမၤဝဲဒၣ် ယိၤတဲဝဲဒၣ် จำลองเหตุการณ์ ဃုဝဲဒၣ်ခၢၣ်စး လၢပှၤလၢကလဲၤဂဲၤဒိပၠးကွၢ် လၢအဝဲဒၣ်တဲမိနံဒါန့ၣ် မ့ၢ်လီၤတဲာ်လၢကဘီထံပူၤ နီၢ်နီၢ်ကီၢ်ကီၢ်န့ၣ် တၢ်ကမၤသးကကလဲၣ် ခဲခါအံၤန့ၣ်ဒီး အဝဲဒၣ် อัจฉริยะ ဒီး อาจารย์ปานเทพ ခံဂၤန့ၣ်ဒီး အသုဝဲ ဃုဝဲဒၣ်ပှၤလၢကလဲၤဂဲၤဒိဝဲဒၣ်လၢတဲမိအလီၢ် ဝံၤဘျီန့ၣ်ဒီး ကမၤနီၣ်မၤဃါဝဲဒၣ်တၢ်အုၣ်သးလၢကကဲထီၣ်အသးသ့ၣ်တဖၣ်န့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး တဲမိနံဒါအမိၢ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲသးဘၣ်စံးဘျုးဘၣ်ပှၤခံဂၤအံၤဒိၣ်မး နကနၣ်ကွၢ်န့ၣ် အတၢ်တဲတခီညါအံၤ ပှၤယကမၢကမၣ်ဒိၣ်မး အတလိၤလိာ်သးဒီးအတၢ်ပာ်ဖျါ အတၢ်တဲလၢအပူၤကွံာ် နီတထံၣ်ဘၣ်တၢ်တဝီညါ လၢညါဒီးအဝဲထီဒါဝဲဒၣ် နခွဲးဖျါထီၣ်က့ၤမၤမတၤဒ်လဲၣ် နတၢ်အုၣ်သးလၢအသီတအိၣ်ဘၣ် တဲဝဲဒၣ် တဝီညါအံၤ ဘၣ်စံးဘျုးဘၣ်တၢ်ခံဂၤအံၤဒိၣ်မး တဲဝဲဒၣ် လၢအသုဝဲသ့ၣ်တဖၣ်အိၣ်ဒီးအတၢ်ထံၣ်ကကအံၤ ဝံၤဘျီန့ၣ်ဒီး ပှၤခံဂၤအံၤန့ၣ် အဝဲအဲၣ်ဒိးဝဲဒၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် ကပာ်ဖျါထီၣ်အသး ကကဲထီၣ်အသး အဃိသတးဒီးန့ၣ်ဒီး တဲဝဲဒၣ်မ့မ့ၢ်လၢသးဝဲန့ၣ်ဒုးသးမၤတဘၣ်ဘၣ်, ဘၣ်မနုၤအဃိသတးလဲၣ် အဝဲအမိၢ်မးနီၤ တဲမိနံဒါအမိၢ်, မ့မ့ၢ်လၢသးဝဲန့ၣ်ဒုးသးမၤတဘၣ်ဘၣ်, ဘၣ်မနုၤအဃိသတးလဲၣ် တဲပှၤလၢအိၣ်လၢကဘီထံပူၤသ့ၣ်တဖၣ်န့ၣ်ဒၣ် ပှၤတအဲၣ်ထီၣ်ထးခိၣ်နီတဂၤ တဲဝဲ ဝံၤဘျီန့ၣ်ဒီး တဲဝဲဒၣ် และตำรวจก็ทำอะไรไม่ได้ ပၢၤကီၢ်သနာ်က့ ခီဖျိလၢပှၤအိၣ်လၢကဘီပူၤသ့ၣ်တဖၣ်န့ၣ် တအဲၣ်ထီၣ်ထးခိၣ်တပာ်ဖျါထီၣ်တၢ်နီတမံၤဘၣ်အဃိန့ၣ် ပၢၤကီၢ်သနာ်က့ မၤတၢ်တသ့နီတမံၤဘၣ်န့ၣ်လီၤ. ဝံၤဘျီန့ၣ် တဲမိနံဒါအမိၢ် အဝဲစံးကဒီးဝဲဒၣ် ကကအံၤ တဲဝဲဒၣ်လၢ อาจารย์ปานเทพ ဒီး อัจฉริยะ အဝဲကမၢဝဲဒၣ် Miss Grand လၢအကဲဝဲဒၣ် နဝတ် အပှၤ သ့ၣ်တဖၣ်န့ၣ် ကဟဲဂဲၤဒိပၠးဝဲဒၣ်ဘၣ်ဃးဒီး แตงโม အတၢ်လီၤတဲာ်လၢကဘီထံပူၤတၢ်တနၤန့ၣ် ဒ်သိးဒီးတၢ်ဂဲၤဒိသ့ၣ်တဖၣ်န့ၣ်ဒီး ကမၤဖျါထီၣ်က့ၤဝဲဒၣ် တၢ်မ့ၢ်တၢ်တီသ့ၣ်တဖၣ်ခဲလၢာ်ခဲဆ့ ဝံၤဘျီန့ၣ် တဲဝဲဒၣ် เพื่อดูว่าการทดลองครั้งนี้ จะสะท้อนหัวอกในการกระทำของคนบนเรือที่ทำกับแตงโมหรือไม่ တဲဝဲဒၣ် တၢ်ဂဲၤဒိတဘျီညါအံၤန့ၣ်ဒီး အဆၢကဖျါထီၣ်ဝဲ လၢပှၤသ့ၣ်တဖၣ်န့ၣ် အမၤဝဲဒၣ်ဒီး แตงโม ကကလဲၣ် အခီပညီန့ၣ်ဒီး မ့ၢ်လီၤတဲာ်သံဘၣ်ဖုးနီၢ်ကီၢ်သၢပျၢၤလၢကဘီထံပူၤန့ၣ်ဒီး အတၢ်အုၣ်သးန့ၣ် ကဘၣ်ဖျါထီၣ်ဖဲန့ၣ် မ့တမ့ၢ်ဘၣ်ခီန့ၣ် မ့ၢ်လီၤတဲာ် တၢ်ပူၤလီၢ်ပူၤကျဲ မ့ၢ်တလိၤမ့ၢ်တဆှီလိာ်သး ဒီးပှၤလၢကဘီပူၤသ့ၣ်တဖၣ်တဲဝဲဒၣ်ဘၣ်န့ၣ် ဘၣ်သ့ၣ်ညါပှၤလၢကဘီပူၤသ့ၣ်တဖၣ်န့ၣ် ခံအူကးကီးတဲာ်တၢ်န့ၣ်လီၤ. အဃိသတးဒီးန့ၣ် แตงโม นิดา တဲဝဲဒၣ် ส่วนตัวเชื่อว่าจะได้รับข่าวดีจากการทดลองครั้งนี้ နီၢ်သးနးသပှၢ်ပှၢ်လၢတၢ်မၤကွၢ်တၢ်ဂဲၤဒိပၠး แตงโม นิดา အတၢ်လီၤတဲာ်လၢကဘီထံပူၤတဘျီအံၤန့ၣ် တဲဝဲဒၣ် သးကဒိးန့ၢ်ဘၣ်တၢ်ကစီၣ်လၢအမုာ်န့ၣ်လီၤ. အဝဲန့ၣ် แตงโม นิดา အမိၢ် အဝဲကတိၤပာ်ဖျါထီၣ်ဝဲဒၣ်ဒီး One News အတၢ်ကစီၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲ လဲၤသံကွၢ်ကဒီးဝဲဒၣ် แตงโม အမိၢ်န့ၣ် ဘၣ်ဃးဒီးအတၢ်ရ့လိာ်သး ဒီးပှၤလၢအိၣ်လၢကဘီပူၤသ့ၣ်တဖၣ် ခဲခါအံၤန့ၣ် မၤသးကကလဲၣ်. အဝဲတဲဝဲဒၣ်ကကအံၤ ขณะนี้ไม่ได้ติดต่ออะไรกัน ခဲခါအံၤန့ၣ်ဒုးတဲဝဲဒၣ်တၢ်ဆဲးကျိးဒီး ပှၤလၢအအိၣ်လၢကဘီပူၤဖဲသးဖိမုၣ်လီၤတဲာ်တနၤန့ၣ်ဒုး တၢ်ဆဲးကျိးတအိၣ်ဘၣ်. ဘၣ်ဆၣ်သနာ်က့ တဲဝဲဒၣ်အပိာ်ခွါခံဂၤ ပီတဂၤ ဒီး Robert တဂၤ တၢ်ခံဂၤန့ၣ် အတၢ်ဆှၢန့ၢ်သးက့ဒံး တဲဝဲဒၣ် และตอนนี้แม่ก็ยังโกรธทุกคนบนเรือ တဲဝဲဒၣ် ခဲခါအံၤဒၣ်လဲာ်န့ၣ် တဲဝဲ သးသးထီၣ်ဒံးဒၣ်တၢ်ပှၤကိးနီၢ်ဂၤဒဲး လၢအအိၣ်လၢသးဖိမုၣ်အတၢ်လီၤတဲာ်တနၤန့ၣ် လၢကဘီပူၤခဲလၢာ်န့ၣ်လီၤ. เพราะเชื่อว่าฆาตกรรมลูกสาว เพราะเชื่อว่าฆาตกรรมลูกสาวเรา သးနာ်လၢတဲဝဲဒၣ် ပှၤလၢအအိၣ်လၢကဘီပူၤသ့ၣ်တဖၣ်န့ၣ် အတၢ်မၤသံသးဖိမုၣ်တီတီလီၤတဲဝဲ. ပှၤအတဲတၢ်တခါအံၤ ယကနၣ် တဘၣ်နီတစဲးဘၣ်. အဆီတလဲက့ၤအပျ့ၤတၢ်စံးတၢ်ကတိၤသ့ၣ်တဖၣ်အံၤ သ့ကကအံၤဒ်လဲၣ်. မ့တမ့ၢ်ဘၣ်ခီန့ၣ်မ့ၢ် အဝဲဒၣ် ပှၤဟ့ၣ်အီၤကျိၣ်ပှၤဟ့ၣ်အီၤစ့တဘၣ်ဂီၢ်လၢၤဘၣ်ခီဧါ. ဆီတလဲက့ၤအတၢ်စံးတၢ်ကတိၤကကအံၤ ပတဲတသ့ဘၣ်. အနီၢ်ကီၢ်တၢ်စံးတၢ်ကတိၤကမ့ၢ်မၤဝဲဒၣ်လၢအတိခိၣ်န့ၣ် ဘၣ်တဘၣ်တၢ်မူးတၢ်ရၢ်န့ၣ်ဒီး ပှၤကစံၣ်ညီၣ်ပီတ့ဝဲကလဲၤသးတမျိုးမး. ခဲခါအံၤန့ၣ် ပှၤတစံၣ်ညီၣ်ဒံးဘၣ် ဘၣ်ဆၣ်သနာ်က့ဒီးန့ၣ်ဒီး အိၣ်ဒံးလၢစံၣ်ညီၣ်ကွီၢ် အတၢ်သမံသမိးသ့ၣ်တဖၣ်အဖၢမုၢ်ဒံးလီၤ. သးနာ်လၢတဲဝဲပှၤသ့ၣ်တဖၣ်န့ၣ် အတၢ်ဘၣ်ထွဲဒီးသးဖိမုၣ်အတၢ်သံ အမၤသံသးဖိလီၤ တဲဝဲဒၣ် แม่ยังเก็บหลักฐานจดหมายที่กระติกส่งมาให้แม่ တဲဝဲဒၣ်သးပာ်ဃာ်တၢ်အုၣ်သး လၢပှၤလၢအအိၣ်လၢသးဖိမုၣ်တၢ်သံအကျါတဂၤ ကိးဝဲဒၣ်အမံၤလၢ กระติก န့ၣ် အတၢ်ဆှၢန့ၢ်သး သးပာ်ဃာ်ဒ်အံၤ တၢ်ပရၢလၢ กระติก ဆှၢန့ၢ်သးတဘ့ၣ်န့ၣ် ဝံၤဘျီန့ၣ် တဲဝဲဒၣ် ซึ่งในจดหมายนั้นมีการเขียนยอมรับสารภาพว่าทำร้ายแตงโมอยู่ တဲဝဲဒၣ်လၢ กระติก အတၢ်ကွဲး လၢတၢ်ပရၢတဘ့ၣ်န့ၣ်အပူၤ အဝဲအၢၣ်လီၤဝဲဒၣ်လၢ မၤဘၣ်ဒိဆါဘၣ် တၢ်လၢ ทำร้าย န့ၣ်ဒီး အခီပညီမၤအၢမၤသီဒီးပတဲသ့, မၤဆါအီၤဒီးပတဲသ့, အဝဲအၢၣ်လီၤဝဲဒၣ်လၢတၢ်ပရၢပူၤ กระติก န့ၣ် အၢၣ်လီၤဝဲဒၣ်လၢသးမၤဘၣ်ဒိဆါ, သးမၤအၢဘၣ် แตงโม အိၣ် တဲဝဲဒၣ်လၢတၢ်ကွဲးအပူၤန့ၣ် และคาดว่า အဝဲကွဲးက့ၤဝဲဒၣ်အကတၢၢ်ကကမး และคาดว่าจะเอาจดหมายฉบับนี้ไปยื่นต่อศาลด้วย ဒီးတဲဝဲဒၣ်သးကဟံးန့ၢ်စ့ၢ်ကီးဝဲဒၣ်တၢ်ပရၢတဘ့ၣ်အံၤ ကတီၢ်ထီၣ်ဝဲဒၣ် ဒ်သိးဒီးကကဲဝဲဒၣ်တၢ်အုၣ်သးဆူ စံၣ်ညီၣ်ကွီၢ်အအိၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဝဲအံၤမ့ၢ်ဝဲဒၣ် แตงโม นิดา အမိၢ် အတၢ်ပာ်ဖျါထီၣ်လၢတနံၤညါအံၤ နီၢ်ကီၢ်န့ၣ်ဒုးကွဲးဃာ်ဝဲဒၣ်လၢပူၤကွံာ် 8 နၣ်ရံၣ်လံ လၢမုၢ်ဂီၤလံဧါသ့ ဘၣ်လၢမုၢ်ဟဲထီၣ်ထီလၢမုၢ်ဂီၤလံ အဃိသတးဒီးန့ၣ်ဒီး ယဟံးန့ၢ် ယဟဲ ဟ့ၣ်ခီဟ့ၣ်နီၤလီၤ ဟဲတဲပၠးဂုာ်က့ၤတံၤသကိးသ့ၣ်တဖၣ် လၢတၢ်တနၤညါအံၤန့ၣ်လီၤ. အဃိသတးဒီးန့ၣ်ဒီး သုကနၣ်ပၠးကွၢ်, မ့ၢ်အမိၢ်လိာ်ဘၣ်သုယၤ အမိၢ်တလိာ်ဘၣ်သုဘၣ်က့ အတဲတဘၣ်ဘၣ်. ဘၣ်ဆၣ်ဒီးပှၤလၢ အဟဲ comment ပာ်ဖျါထီၣ်တၢ်ထံၣ်န့ၣ်ဒုးအိၣ်တဘျုးဂၤညါ အဝဲတဂၤတဲဝဲ อะไรของแม่อีกนี่ เดี๋ยวโกรธ เดี๋ยวไม่โกรธ เดี๋ยวเชื่ออย่างนั้นอย่างนี้ ถ้าแม่ไม่โลเล คิดว่าคดีน่าจะจบง่ายกว่านี้ တဲဝဲဒၣ်ဒီး နတၢ်န့ၣ်ကလဲၣ်ခီလဲၣ်မိၢ် အကိးတဲမိၢ်နံၣ်ဒါအမိၢ်မး နတၢ်ကလဲၣ်ခီလဲၣ်မိၢ် တဲဝဲဒၣ် နသးထီၣ်တၢ်တဘျီဘျီ နသးတထီၣ်ဘၣ်တဘျီဘျီ နနာ်ကန့ၣ်တဘျီဘျီ တနာ်ကကအံၤဘၣ်တဘျီဘျီ တဲဝဲနတၢ်သူၣ်ဒ့ဒီ နတၢ်သးဒ့ဒီန့ၣ် ကဲထီၣ်က့ၤဝဲဒၣ်တၢ်မူးတၢ်ရၤတခါလၢ အကတၢၢ်ကတၢၢ်တသ့နီတခဲနီတခီလၢၤဘၣ် ဖးထီဖးယွဲထီၣ်တုၤလၢခါအံၤန့ၣ်လီၤ. အဝဲတဂၤလဲၤပာ်ဖျါထီၣ်တၢ်ထံၣ်တဲဝဲဒၣ် เงินหมด โกรธใหม่ တဲဝဲဒၣ် စ့မ့ၢ်လၢာ်မး သးထီၣ်ကဒါက့ၤပှၤသ့ၣ်တဖၣ်န့ၣ် လၢအသီတဘျီကဒီး ခဲခါအံၤန့ၣ်ဒုး ခီပညီ လၢအပူၤကွံာ်န့ၣ် တသးထီၣ်ဘၣ်ခီဖျိလၢစ့အိၣ်ဒံး ခဲခါအံၤခီန့ၣ်ဒုး သးထီၣ်ကဒါပှၤသ့ၣ်တဖၣ်န့ၣ်လံ ဟဲသးခီဖျိလၢ အစ့တအိၣ်လၢၤဘၣ်အဃိန့ၣ်လီၤ. အဝဲန့ၣ်ပှၤအဝဲတဂၤ ဟဲပာ်ဖျါထီၣ်အတၢ်ထံၣ်ကကန့ၣ် ပှၤလဲၤပာ်ဖျါထီၣ်ပှၤတၢ်ထံၣ် အိၣ်ဒီဒူၣ်ညါဧါ တမံၤဂ့ၤတလါဂ့ၤ ယဆိကမိၣ်လၢယတဲကညီတံၤသကိးလၢဘၣ်ဃးဒီးတၢ်ထံၣ်သ့ၣ်တဖၣ်န့ၣ်လီၤဘၣ်. အဝဲအံၤမ့ၢ်ဝဲဒၣ် ช่องวัน One News အတၢ်ကစီၣ်လၢကွဲးဃာ်ဝဲဒၣ်ဘၣ်ဃးဒီး တဲမိၢ်နံၣ်ဒါပာ်ဖျါထီၣ်ဝဲ အတၢ်ထံၣ်လၢအဖိမုၣ်သံအဂ့ၢ်ဒီးပှၤမၤတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.